ကဲ ကဲ နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် တံၤဖိသကိးဖိသ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်ပှၢ်, တၢ်တခီညါအံၤမၤသး ကီၢ်ယူဘိဆါတၢ်ဒုး တၢ်ကူးအီၣ်ပၠးနီၤ, ယမ့ၢ်ယလိၣ်လၢအဝဲ ကလံၤကလီတၢ်ဆီတလဲကီး တဲတဘၣ်ဘၣ်, ယဒၢးတဖျၢၣ်ကီၢ်ဘိဆါဒီးဒၢးကနၣ်တသ့နၤ. ကဲ ဒီပုၢ်ဝဲၢ်သ့ၣ်, တနၤညါအံၤဟံးန့ၢ်တၢ်ကစီၣ်လၢမဟါတနံၤတခါန့ၣ်, တၢ်ကစီၣ်တခါအံၤန့ၣ် KIC ကွဲးလီၤဃာ်ဝဲဒၣ်အခိၣ်တီကကးအံၤ, တဲဝဲဒၣ်လၢထံညၣ်လံၣ်သီခါဖၠါ လၢအအိၣ်ဘူးဒီးဝီၤလ့ၤ ဘံၣ်ဟးကိ ဘၣ်တၢ်စူးလီၤမ့ၣ်ပိၢ်လၢအခိၣ်အဃိ မ့ၣ်အူအီၣ်ဟးဂီၤကွံာ်အီၤဒီတဖျၢၣ်. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, သီခါဖၠါ ဘၣ်အူအီၣ်ကဒီးဒီးပယီၤ မ့ၣ်ပိၢ်ကဒီးလံ. တၢ်ကဲထီၣ်သးကကးအံၤထီဘိလီၤ. ယဆိကမိၣ်သး သီခါနာ်က့ မၤဝဲဒၣ်တဘၣ်လၢၤက့ဘၣ်, ဘၣ်ဃးဒီးပယီၤ အမၤထီၣ်အသကဲးပဝးတခါအံၤန့ၣ်, တၢ်ကစီၣ်တခါအံၤန့ၣ်ဒီး KIC ကွဲးလီၤဝဲဒၣ်လၢမဟါ ဖဲလါအ့ဖြ့ၣ် 3 သီ 2026, တၢ်ကစီၣ်န့ၣ် ကွဲးဝဲဒၣ်တထီလၢကဲဆီဘၣ် ကွဲးဝဲဒၣ်ကကးအံၤ, KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ် မီခံကရူၢ် ထံညၣ်လံၣ်သီခါဖၠါ လၢအအိၣ်ဘူးဒီးဝီၤလ့ၤပယီၤသုး လၢအဟံးဆူၣ်တၢ်စိတၢ်ကမီၤအသုးကလၢၤ လၢအမ့ၢ်ဘံၣ်ဟးကိအံၤ ဖဲတဟါအံၤ ဘၣ်တၢ်ဟဲတ့ၢ်လီၤမ့ၣ်ပိၢ်လၢအဖီခိၣ်အဃိ မ့ၣ်အူအီၣ်ထီၣ်ကွံာ်အီၤဒီတဖျၢၣ်အဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. အဝဲန့ၣ်ပှၤလၢအထံၣ်တၢ်လၢအကဲထီၣ်သးသ့ၣ်တဖၣ် ဒီးလၢ video clip ပူၤန့ၣ် ပထံၣ်ဘၣ်ပှၤသဝီဖိဒိလီၤ ဒီးရၤလီၤဝဲဒၣ်အိၣ်စ့ၢ်ကီး, ဒီးယိၤအတၢ်ကစီၣ်န့ၣ် ကွဲးဃာ်ဝဲဒၣ်ဖဲတၢ်တနံၤညါအိၣ်ကဲ, တၢ်မ့ၢ်တၢ်ဃီန့ၣ်ဒီး ယဖးဒီးအတၢ်ကစီၣ်ခါကွဲးဝဲဒၣ်အခိၣ်ခံနၢ်တပၢၢ်ဘၣ်, ယဆိကမိၣ်သးမ့ၢ် အလဲၤဟံးန့ၢ်ဝဲဒၣ်ဖဲလဲၣ် ယတဲတဘၣ်ဘၣ်, ကွဲးတၢ်ခါလီၤကးဒ်သိးဒီးပှၤ ကွဲးတၢ်ကမူၤကမၣ်အဃိန့ၣ်ဒီး ယဟံးန့ၢ်တဲဂုာ်တံၤဖိသကိးဖိတသ့ဘၣ်. တၢ်ကစီၣ်ကွဲးဝဲဒၣ် ဆူမဲာ်ညါ တဲဝဲဒၣ် ကဘၣ်ဖဲတဟါအံၤ အခီပညီဖဲမဟါတနံၤ, ကဘၣ်ဖဲတဟါအံၤ 5 နၣ်ရံၣ် မံးနံး 50 ကပိာ်ကပၤန့ၣ် ပယီၤသုးလၢအဟံးဆူၣ်တၢ်စိတၢ်ကမီၤတဖၣ်အကဘီယူၤ jet fighter ဟဲတ့ၢ်လီၤမ့ၣ်ပိၢ်အဂ့ၢ်န့ၣ် လီၢ်ကဝီၤဖိလၢအတပာ်ဖျါအမံၤဘၣ်တဂၤ စံးဘၣ် KIC ဒ်အံၤန့ၣ်လီၤ. တၢ်ကဲထီၣ်အသးဖဲ 5 နၣ်ရံၣ် 51 ပနံးကတီၢ်န့ၣ် ဟဲတၢၤလီၤဝဲခံဘျီလီၤ. လီၤတဲာ်ဝဲတီတီဖဲသီခါဖၠါအဖီခိၣ်လိၤလိၤဘျီ သီခါဖၠါအူအီၣ်ထီၣ်ဝဲဒီတဖျၢၣ်သၢန့ၣ် အဝဲစံးဘၣ် KIC န့ၣ်လီၤ. ဘၣ်ဃးဒီး တၢ်ဟဲတ့ၢ်လီၤမ့ၣ်ပိၢ်လၢသီခါဖၠါအဖီခိၣ်အံၤန့ၣ် လၢတၢ်ဘၣ်ဒိဘၣ်ထံး တၢ်သံတၢ်ပှၢ်တၢ်အိၣ်သးတခီ တၢ်တသ့ၣ်ညါဒံးဘၣ်အဂ့ၢ် လီၢ်ကဝီၤဖိလၢ အဝဲန့ၣ် လီၢ်ကဝီၤဖိ အဝဲန့ၣ် စံးအါထီၣ်ဝဲန့ၣ်လီၤ. ပှၤလၢအပာ်ဖျါထီၣ်တၢ်တဂၤန့ၣ် ဒုးတဲဝဲဒၣ်လၢကဘၣ်ဝဲဒၣ်ဖဲ ဟါလီၤခီ 5 နၣ်ရံၣ် အမံးနံး 50 ကပိာ်ကပၤ ကတုၤလၢ 6 နၣ်ရံၣ်က့လီၤတၢ်တခါန့ၣ် ပယီၤကဘီယူၤ jet fighter ဟဲတ့ၢ်လီၤဝဲဒၣ် မ့ၣ်ပိၢ်ဘျီန့ၣ်ဒီး ဘၣ်ဝဲတီတီဖဲသီခါဖၠါတဖျၢၣ်န့ၣ် အခိၣ်န့ၣ် ဒီးတၢ်တခါန့ၣ်ဒုး ယဆိကမိၣ်သး အစုတပျၢ်ခီၣ်တပျၢ်ဒုးတမ့ၢ်ဘၣ်, ပယီၤန့ၣ်ဒၣ် အသူၣ်တလိၤအသးတဘျၢဘၣ်, အဃိသတးဒီးန့ၣ်ဒီး မ့ၢ်လၢဖၠါပူၤဖဲန့ၣ်အခါန့ၣ် မ့ၢ်ပှၤစံၣ်ပယီၤလၢလံဧါ, မ့တမ့ၢ်ဘၣ်ဃီ မ့ၢ်ပှၤအိၣ်တ့ၢ်ဒံးလၢသီခါဖၠါပူၤဧါ ပတဲတဘၣ်ဘၣ်, မ့ၢ်အိၣ်တ့ၢ်လၢသီခါဖၠါပူၤဒုး ပှၤတဘၣ်သးဆိကမိၣ်နီတစဲးဘၣ် တၢ်တခါန့ၣ်, ဘၣ်တဘၣ်လၢတၢ်သံတၢ်ပှၢ်ကကဲထီၣ်ကြီအသးသ့, ဘၣ်ဆၣ်နာ်က့ဒီးန့ၣ်ဒုး ဖဲမဟါတနံၤန့ၣ် တၢ်ကစီၣ်တဲဝဲဒၣ်လၢတသ့ၣ်ညါဒံးဘၣ် ဝံၤဘျီန့ၣ်ကွဲးက့ၤဝဲဒၣ်ဆူမဲာ်ညါ, တဲဝဲစးထီၣ်ဖဲအပူၤကွံာ်လါမၤစၢၤ 31 သီအနံၤ, တုၤလၢတနံၤအံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ်ပာ်ဖှိၣ်ထီၣ်အသး, ဒီးထီၣ်ဒုးဝဲ ဝီၤလ့ၤ ဘံၣ်ဟးကိ သုးကလၢၤအံၤန့ၣ်လီၤ. လၢတၢ်အိၣ်သးဒ်န့ၣ်အဃိ ပယီၤသုးတကပၤ ဟဲတ့ၢ်လီၤမ့ၣ်ပိၢ်ကိးနံၤဒဲးန့ၣ်လီၤ. လၢတၢ်လဲၤထီၣ်ဒုးဝဲဝီၤလ့ၤသုးကလၢၤအကတီၢ်အံၤန့ၣ် ပယီၤသုးတဖၣ် ဟဲတ့ၢ်လီၤမ့ၣ်ပိၢ်လၢကဘီယူၤပူၤအါမး အိၣ်ဖဲတၢ်ခိၣ်တၢ်ဃၢၤဒူသဝီတဖၣ် ပၣ်ဃုာ်ဒီးဝီၤလ့ၤသဝီန့ၣ် လီၢ်ကဝီၤဖိလၢအကထိတဖၣ် ဘၣ်ဃ့ၢ်ပူၤဖျဲးအသးဆူလီၢ်ပူၤဖျဲး ဒီးအဝဲသ့ၣ်အဂီၢ် ဂ့ၢ်ဂီၢ်အူတၢ်ဆီၣ်ထွဲမၤစၢၤလိာ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ကိးဘျီဒဲး လၢတၢ်ဒုးတၢ်ယၤကဲထီၣ်ဒုးလီၤတံၢ်လီၤ. ပှၤစံၣ်တၢ်ဒုးအိၣ် အဃိသတးဒီးန့ၣ်ဒီး ဖဲပှၤစံၣ်တၢ်ဒုးအိၣ်ထီၣ်န့ၣ်ဒီး တၢ်လိၣ်တၢ်ဆှါသ့ၣ်တဖၣ် ပိာ်ထွဲထီၣ်အခံစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်ပယီၤ အတၢ်ဟူးတၢ်ဂဲၤ လၢ ခးဟးဂီၤဝဲဒၣ်တၢ်ဘူၣ်တၢ်ဘါအလီၢ်တဘျီကဒီး, ယဆိကမိၣ်သးမ့ၢ်ဒိးဝဲဒၣ်လၢပှၤသုးဖိကအိၣ်လၢဖၠါပူၤဃီ, မ့တမ့ၢ်ဘၣ်ခီန့ၣ်ဒီး အသးတလိၤဘၣ်လိၤလိၤမ့ၢ်လီၤ သ့ၣ်ညါသီခါဖၠါ, ဘၣ်သးဟးဂီၤ ဘၣ်သးခးဟးဂီၤဝဲလိၤလိၤဃီ တဲတသ့ဘၣ်. ဒီးတၢ်လၢပယီၤအသးန့ၣ်တၢ် နတယၤတဘၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ် မဟါတနံၤအတၢ်ကစီၣ် လၢဟံးန့ၢ်ဒီးတဲပၠးဂုာ်က့ၤတံၤသကိးဖဲတၢ်တနံၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.